ပှၤလၢကန့ၣ်တမူတကိးသ့ၣ်တဖၣ်နီၤ တဂီၤညါအံၤ အဝဲအိၣ်လၢတၢ်လဲၤတၢ်က့ၤဆၢကတီၢ်ခါလီၤ. ဘၣ်ဆၣ်နာ်က့ဒီး တၢ်ဆၢကတီၢ်အိၣ်တစဲးဖိအဃိသတးဒီး ယပတုာ်ကါလၢကျဲ ယကတဲလီၤဆိတၢ်ကစီၣ်တစဲးနီၤ ဒုးသ့ၣ်ညါတမူတကိးသ့ၣ်တဖၣ်. တၢ်ကစီၣ်န့ၣ်နီၤ ယဟံးန့ၢ်ဝဲဒၣ်လၢ Post Today နီၤ ကွဲးလီၤဝဲဒၣ်ဖဲမဟါတနံၤ ဖဲ 3 4 2020 နီၤ တၢ်ဆၢကတီၢ်ဖဲ မုၢ်နၤခီ 7 နၣ်ရံၣ် 27 ပနံးနီၤ ကွဲးဝဲဒၣ်တၢ်ကစီၣ်အခိၣ်တီန့ၣ် တဲဝဲဒၣ်လၢကၠီၣ်တဲၣ်ကျိာ်န့ၣ်ဒ်အံၤနီၤ สมเด็จพระสังฆนายกเมียนมา สวดพระพุทธมนต์จากบนท้องฟ้า ป้องกันโควิด-19 တဲဝဲဒၣ်လၢကီၢ်ပယီၤ အသီခါဖးဒိၣ်န့ၣ် တဲဝဲဒၣ် အဝဲဃ့ဘါထုကဖၣ်ဝဲဒၣ်တၢ်လၢကဘီယူၤပူၤ ဒီးဖှံလီၤဝဲဒၣ် အထံအူသ့ၣ်တဖၣ်န့ၣ် လၢတၢ်ဖီခိၣ် ဒ်သိးဒီးကီၢ်ဒီဘ့ၣ်ညါန့ၣ် တဲဝဲဒၣ်ကဒီသဒၢ ဒ်သိးဒီးသုတဘၣ်ကးဒီး COVID-19 အတၢ်ဆါတဂ့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်လၢသီခါတကပၤ အတၢ်စူၢ်တၢ်နာ်နီၤ တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤနီၤ တဲဝဲဒၣ်ကီၢ်ပယီၤအပဒိၣ်နီၤ အဝဲဒၣ် လဲၤယိၤတဲဝဲဒၣ်လၢ นิมนต์ မ့ၢ်နီၤ လဲၤ นิมนต์ ဝဲဒၣ်သီခါန့ၣ် လၢတၢ်ကဟဲဝဲဒၣ် ဃ့ဘါထုကဖၣ်တၢ် ဃ့ဘါထုကဖၣ်တၢ် ဒ်သိးဒီးတဲဝဲဒၣ်က ဆိၣ်ဂ့ၤဆိၣ်ဝါနီၤ ဒ်သိးဒီးကတြီကွံာ်ဝဲဒၣ် COVID-19 အတၢ်အၢတၢ်သီသ့ၣ်တဖၣ်န့ၣ်လီၤ. ဒီးတဲဝဲဒၣ်ကွဲထီၣ်ဝဲဒၣ်သီခါသ့ၣ်တဖၣ်န့ၣ် တဘျုးဂၤညါ လၢလဲၤထီၣ်ဝဲဒၣ်လၢကဘီယူၤပူၤန့ၣ် လၢကဘီယူၤန့ၣ် ကိးဝဲဒၣ်လၢ Myanmar Airline နီၤ ဒီးထီၣ်ဝဲဒၣ်လၢကဘီယူၤပူၤဝံၤဘျီန့ၣ်ဒီး နီၣ်ထီၣ်ဝဲဒၣ်လၢ အဝဲဒၣ်ကီၢ်ပယီၤအကလံၤကျါ လၢမူဖးဖီန့ၣ် ဝံၤဘျီန့ၣ်ဒီး ဃ့ဘါထုကဖၣ်သးကမီၤတၢ် လၢကဘီယူၤအပူၤ ဝံၤဘျီန့ၣ်ဒီး ပြိလီၤဝဲဒၣ်ဒီးအဝဲထံအူသ့ၣ်တဖၣ်န့ၣ် ဒ်သိးဒီးကတြီဆၢကွံာ်ဝဲဒၣ် COVID-19 အတၢ်ဆါ ဆူပှၤကီၢ်ပယီၤဖိသ့ၣ်တဖၣ်အိၣ်ဒီးထံဒီးကီၢ် ကီၢ်စဲၣ်ကိးဘ့ၣ်ဒဲး တကုထံတကုကီၢ်န့ၣ်လီၤ တဲဝဲ. ဒီးတကးစ့ၢ်ကီးဘၣ် တဲဝဲဒၣ်ဟဲပြိလီၤစ့ၢ်ကီးဝဲဒၣ်လၢ မြဝတီ မြဝတီ လၢပကိးဝဲဒၣ် လၢအအိၣ်လိၤလိာ်သးဒီးဝ့ၢ်မဲၢ်ဆီးန့ၣ် အဝဲဒၣ်ဟဲပြိလီၤဝဲဒၣ်တုၤစ့ၢ်ကီး တဲဝဲဒၣ် အဝဲဒၣ်ဒုးသူၣ်မံသးမုာ်ဝဲဒၣ် ပကတဲတ့ၢ်မး ပှၤကီၢ်ပယီၤဖိလၢထံကီၢ်ဒီတဘ့ၣ်ညါ ဒ်သိးဒီးကပူၤဖျဲးဝဲဒၣ်ဒီး COVID-19 အတၢ်ဆါခဲလၢာ်ခဲဆ့ ဒီးတဲဝဲဒၣ်ဒုးကဲထီၣ်မးဝဲဒၣ်ပှၤကီၢ်ပယီၤဖိသ့ၣ်တဖၣ်န့ၣ် အသးသဟီၣ် လၢအဂ့ၤတခါန့ၣ်လီၤ. အဝဲဒၣ်မ့ၢ်ဝဲဒၣ်တၢ်ဂ့ၤတၢ်ဝါ လၢသီခါတကပၤ အတၢ်စူၢ်တၢ်နာ်အဃိသတးဒီးန့ၣ် တဲဝဲဒၣ်အဝဲန့ၣ်ဒီး ယိၤတဲဝဲဒၣ်လၢ ศรัทธาอะไรก็เกิดขึ้นได้ အခီပညီတဘျီဘျီန့ၣ် လၢတၢ်စူၢ်တၢ်နာ်န့ၣ်ဒီး အဝဲဒၣ် ဒုးကဲထီၣ်လိၣ်ထီၣ်တၢ်သ့စ့ၢ်ကီးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ဒီးတဲဝဲဒၣ်လၢအကတၢၢ်တထံၣ်န့ၣ် တဲဝဲဒၣ် လၢတဲဝဲ ခီဖျိလၢ သီခါ အတၢ်ဘျုးတၢ်ဖှိၣ်န့ၣ် တဲဝဲဒၣ်လၢတၢ်အၢတၢ်သီသ့ၣ်တဖၣ်န့ၣ် ကစူးကွံာ်ဝဲဒၣ်န့ၣ်လီၤ. အခီပညီမၤနၢၤကွံာ်ဝဲဒၣ် တၢ်ဘျုးတၢ်ဖှိၣ်သ့ၣ်တဖၣ်န့ၣ် တသ့ဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါ လၢကီၢ်ပယီၤအပူၤ လၢပယီၤပဒိၣ်သ့ၣ်တဖၣ်န့ၣ် လဲၤကွဲန့ၢ်ဝဲဒၣ်သီခါ ဝံၤဘျီန့ၣ်ဒီးဟဲက့ၤထီၣ် လဲၤကွဲန့ၢ်ဝဲဒၣ်ဝံၤဘျီန့ၣ် ဒုးထီၣ်လၢကဘီယူၤပူၤ ဒီးဃ့ဘါထုကဖၣ်သးကမီၤတၢ် ဝံၤဘျီန့ၣ်ဒီးပြိလီၤဝဲဒၣ်ဒီး အထံအူသ့ၣ်တဖၣ်န့ၣ် ဆၢဂ့ၤဆၢဝါဝဲဒၣ် ကီၢ်ပယီၤဒီတဘ့ၣ်ညါဒ်သိးဒီးသုတဘၣ် သုတထီၣ်ကးဒီး COVID-19 တဂ့ၤ. အဝဲန့ၣ်ဒီး ပကတဲတ့ၢ်မး တၢ်ဘူၣ်တၢ်ဘါအတၢ်ဂ့ၤတၢ်ဝါတခါ လၢပထံၣ်လၢအဂ့ၤ ပထံၣ်လၢအကြၢးန့ၣ် မၤကၢ်ခီ တဘၣ်တၢ်နီတမံၤဘၣ်. တၢ်ဘူၣ်တၢ်ဘါခဲလၢာ်န့ၣ် ယဆိကမိၣ်သးလၢ ပှၤမၤဝဲဒၣ်လဲၤလူၤလံခါအံၤနီၤ လၢခရံာ်ဖိတကပၤနာ်က့ ဃ့ဘါထုကဖၣ်တၢ်လဲၤလူၤက့ၤ အိၣ်ဒီးတၢ်ဃ့ဘါထုကဖၣ်တဲာ်နံၤတဲာ်နၤ အိၣ်ဒီးတၢ်ဃ့ဘါထုကဖၣ်ဒ်သိးဒီးကစၢ်ယွၤကဒီသဒၢကွံာ် ဟီၣ်ခိၣ်ဒီဖျၢၣ်ညါလၢတၢ်ဆူးတၢ်ဆါတခါအံၤ အဃိသတးဒီးလၢသီခါတကပၤနာ်က့မၤဝဲဒၣ်စ့ၢ်ကီး အဝဲဒ်သိးဒီးယတဲမုၢ်ကီးန့ၣ်လီၤ. မ့ၢ်တၢ်ဘူၣ်တၢ်ဘါအတၢ်ဂ့ၤတၢ်ဝါတခါ လၢ အတမၤဆူးမၤဆါပှၤဂၤဘၣ်, တမၤသံမၤဆါပှၤဂၤဘၣ် အဃိသတးဒီးမၤကၢ်ခီ တၢ်ဂ့ၤတၢ်ဝါခဲလၢာ်ခဲဆ့လီၤ. ဒ်ပထံၣ်အဂ့ၤဒီးအကြၢးအသိးန့ၣ် မၤကၢ်ခီ, တဘျီဘျီန့ၣ် ပတၢ်စူၢ်တၢ်နာ်န့ၣ် ဒုးကဲထီၣ်ပာ်ထီၣ် ဒုးကဲထီၣ်လိၣ်ထီၣ် တၢ်လၢပမုၢ်လၢ်တိာ်ပာ်သ့ၣ်တဖၣ်သ့စ့ၢ်ကီးန့ၣ်လီၤ. အဝဲန့ၣ်ခီပညီန့ၣ် ပတၢ်အိၣ်မူန့ၣ် ပကဘၣ်အိၣ်ဒီးတၢ်စူၢ်တၢ်နာ်နီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်တခါလၢ ကီၢ်ပယီၤအသီခါသ့ၣ်တဖၣ် လၢပဒိၣ်လဲၤကွဲမုာ်အသုဝဲဒၣ် ဒ်သိးဒီးကဟဲဃ့ဘါထုကဖၣ်တၢ်လၢကဘီယူၤပူၤဒီးပြိလီၤဝဲဒၣ် လူလီၤဝဲဒၣ် ထံအူသ့ၣ်တဖၣ်န့ၣ်လီၤ. တဂီၤညါအံၤဒီး တဲဂုာ်တမူတကိးသ့ၣ်တဖၣ် တၢ်ကစီၣ်ဖုၣ်ဖုၣ်ကိာ်ဖိလီၤ. ပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.